အါဒါ, တၢ်တနံၤညါအံၤ လဲၤဆါမိၢ်မိၢ်ဒံသၣ်လံမး, လဲၤလီၤဆါဒံသၣ်မ့ၢ်န့ၢ်ဝဲန့ၣ်, ပပှ့ၤအီၣ်ညၣ်ကိၣ် 1 ကံလိတဟါညါ, ပအိၣ်ခံဂၤန့ၣ် ပအိၣ်ကကးလီၤ, လဲၤလီၤဆါလၢကိၣ်ကျါန့ၣ်မး, လဲၤဆါဘူးဧါ. အမ့ၢ် ယလဲၤဆါဘူးဘၣ်မ့ၢ် ယတဲဖိတဘၣ်ဒီးမ့ၢ်. ဒီးဖိဒါ, နလဲၤဆါတဘူးဒီး, တနံၤညါခဲမဟါဒီး ပအီၣ်ဘၣ်ညၣ်ကိၣ်ဝဲလဲၣ်, ဆိကမိၣ်ဆါမ့ၢ်န့ၢ်ဒီး, ကလဲၤပှ့ၤအီၣ်ညၣ်ကိၣ်ဒီး ပအီၣ်ဘၣ်မ့ၤဝံၤဝဲစဲး, နလဲၤဆါကတဘူး. အမ့ၢ် ယလဲၤဆါဘူးဘၣ် ယတဲဖိဘၣ်ဘၣ်မ့ၢ်, အီၣ်ဘၣ်ညၣ်ဘၣ်ဘၣ်ဆိ ဘၣ်နမ့ၢ်အီၣ်မ့ၤအံၤဖးယအီၣ်ဝံၤလံ, နတဲဖိဘၣ်နလဲၤဆါဒီးမ့ၢ်. ဖိဒါ, နလဲၤတဘူးဘၣ်ဆိ, ဝဲန့ၣ်, မိၢ်မိၢ်မ့ၢ်အလဲၤ မိၢ်မိၢ်ကလဲၤဒၣ်ဝဲ, အိၣ်လၢဒၢးန့ၣ်, ဟးတဂ့ၤအီၤ, အိၣ်ခိးဒၢးနီၤ ဆီကထီၣ်ဒၣ်, မိၢ်မိၢ်ကလဲၤဆါဒၣ်ဝဲ မိၢ်ကထံၣ်ဒံသၣ်လံ. မိၢ်, နဆါမ့ၢ်နဟဲက့ၤပှ့ၤအကိၣ်ယၤဘၣ်ယၤမိၢ်. မိၢ်မိၢ်ကဟဲက့ၤပှ့ၤနၤဒၣ်ဝဲ ယဲၢ်ဘးန့ၣ် ဘၣ်နီတမံၤဘၣ်, မိၢ်မိၢ်ကဟဲက့ၤပှ့ၤဝဲ, အိၣ်ခိးဒၢးန့ၣ် ဟးတဂ့ၤအီၤ, မိၢ်မိၢ်တဲနၤန့ၣ် နဟူဧါ. ဒီးယမိၢ်ဒီး, ယတနၢ်ဟူအတဲဖိနီၤဘၣ် အကလဲၤဆါဒံသၣ်လၢပှၢ်ဂၤ. အိ, အသးမုာ်ဖးကကါ, မၤတံၤလဲၣ်, ကွၢ်ပၢ်, လိၤလိၤ အဲလိာ်သးနီၤနီၤ, လိၤဝဲသ့အီၤ, အဲ, အဲ, အဲတၢ်တၢ်, အိ, တဖးယမၤအီနီၤ အဲသးလဲၣ်လဲၣ်, သ့အီၤ အီဂဲၤမၤသဲမုာ်မီၢ်ဂၤ, ဖးသဲမုာ်မီၢ်, ယသးစီ, ဘၣ်ဖးသဲမုာ်မးလံ, တလိၣ်ဂဲၤထါဘၣ်ဖးသဲမုာ်. ပှၤ, အိၣ်က့ယိၤ, ကကၠိထီဒိၣ်မးလၢနၤ, ယမ့ၢ်လဲၤကဲကွဲးလၢစးလၢဂၤဝဲန့ၣ် မ့ၢ်ဘၣ်ဘၣ်မ့ၢ် မ့ၢ်အိၣ်အသးနီၢ်ခွဲပူၤစ့ဧါ, အအိၣ်ယဲလၢန့ၣ် အိၣ်အသးနီၢ်ခွဲအီၤ ဘၣ်ဘၣ်, အန့ၣ်နီၢ်ခွဲဒီး နၤကူသဲးမ့ၢ်ဂဲၤ ခူလီၤနီၢ်ပံၢ်မး, အါ, လီၤလးနီၢ်အါစချါ မုၢ်မ့ၢ်ထီၣ်ထီၣ်လၢညါ မ့ၢ်လံၤဆူၣ်ဒ်နီၤ. ပစးလၢ နဖးသဲမုၢ်လၢဂၤလီၤ, ဖးသဲမုၢ်လၢကီၢ်မုၢ်န့ၣ်, ပှၤမ့ၢ်နနဃၣ်မးလၢနၤ. အါ, စးလၢ, ဃီနီၤ ဖးန့ၢ်ဃီဒီး, အါ, ဃၣ်ဘၣ်, နလီၤလၢဃၣ်နီၤ မၢလီၤအီဂၤ, အကၠိထံန့ၣ် ဘီဝဲမးယၤစးလၢ, ကန့ၢ်မးယိၤ မၤလဲၤကီၢ်မၢမၢလီၤအီနီတဂၤဒီး, အလမၤန့ၢ်နီၤ အဖျိလဲၤမး, မ့ၢ်ယိၤဘီၣ်, နၤဒီးအဖျိယိၤဘီၣ်နီတဂၤ, ပသ့ၣ်, လံာ်ဃီနၤဃီယိၤ နကပကဲဖီၣ်န့ၢ်ဃီ, ဟါ, မး, နကဲကၠဲအီယၤ လူမမၤယၤယိၤ, ဟါ, အိ, ယကဲကဲကွံာ်နအိၣ် အဝဲကစၢ်ဖးဒူဒူဒူထီၣ်ထီၣ်နအိၣ်နီတမံၤမး, လၢနီၢ်ဒ်လဲၣ်န့ၣ် ယလ့ယါဒီး အတိၢ်နီၣ်သးဖၢဖၢဒီး, အခိၣ်ယူၤဖၢသမၤသးကၠီလီၤ, ကိးဖၢဒံးဒၣ်ဒီး ယဆိကမိၣ်, ယကဲကဲလၢနအိၣ်ယဒီး, ဘၣ်ဘၣ်ဒီးဝဲနဆၢမအိၣ်, ကသူနီၢ်ခွဲဖုဒၣ်ယၤကဲနီၤမး. အါ လူဘၣ်ဧါ, ပၢ်လၢခွဲ လၢခွဲပူၤခီလီၤလီၤ, စကတီၢ်အီၣ်ဘၣ်နလဲၤဟီ, လူဝဲလဲၣ်, ပှၤလဲၣ်, အါ, ပၢ်ဂဲၤလၢအတီၢ်လၢခါဝံၤမး လူမုၢ်မဲာ်ဂဲၤ, ပှၤတဲန့ၣ်, မ့ၢ်ခဲနွၤနွၤနွၤန့ၣ် ပှၤအီၤဒ်လၢခိၣ်ဖၢ ခိၣ်ဒ်ထိၣ်လူခဲဖၢန့ၣ်, ပှၤခိၣ်ပျဲမး သးခါ, ဝံၤမး, ယလံၤအီၣ်မတၤဂၤလဲၣ် မတၤဂၤ, လၢဒါသးလၢန့ၣ်, အဒါနၢၤဒီး, ပှၤဝဲနီၢ်မအူသူတဲတဲလီၤ. ပှၤဝဲစးလၢန့ၣ် နမုၢ်မဲာ်လၢဂၤနီၤ အသးနီၤမဲာ်ပျဲမးလဲၣ်, အီၣ်လီၤထံ ခူၣ်ထီၣ်မးလၢခဲဖၢဒီး ဟအီၣ်ဘၣ်ဝဲဒီး ယခဲသူလီၤယါဧၢ, အီၣ်န့ၢ်မ့ၢ်လီၤဆဲးနီၤဖျါန့ၣ် မၤလံၤကဲဖုသးမုၢ်ဘိလဲၣ်ဒ်လဲၣ်, ဝ့ၢ်, လီၤလးနီၤအါစချါ နဆၢ, နဒ်ယမၤ, ဝဲနီၤပြဲၣ်လၢဘၣ်ယၤ ပှၤ, လၢပျဲၢ်နီၤအ့စ့လၢကတီၢ်က့ၤ, ဆဲးလၢပျဲၢ်ဖိသဲးနီၤ နဘၣ်ကတီၢ်အီၣ်ဘၣ်လၢအ့စ့, ဘၣ်လိၣ်ဝဲ, ယမၤဖးဝဲယသဲမုၢ်လၢကီၢ်န့ၣ်, မၤဖးကဝါဝံၤတတၢ်ဖိလီၤ, အိၣ် လၢဖျီအီၣ်ဂဲၤယိၣ်ဖးသ့ၣ်မုာ်လီၤမီၤစၢ်လၢ ယသးစီလၢသ့, နဒၣ်ပှၤ အီၣ်န့ၣ်အကၠိပံၤပံၤ, အဃးယဲၢ်လၢဂၤမးအီၣ်ဘၣ်လံ အိၣ် သးစီ စၢ်လၢဧၢ, ဒီးနဃးမၤဖိဖိနလီၤဒီး နမ့ၢ်အီၣ်နီတဂၤဒီးလံ ယဝဲလ့ဒီး ယကၠိပျါယါဒီး ဘၣ်နီထွံသံမ့ၢ်လၢဒုးန့ၣ် လီၤလီၤ တတၢ်လီၤယီၤ ယဆၢမၤဂီၤယီၤ, အဝဲ ယမၤမၤဂီၤယဖးန့ၣ် ယမၤအီၣ်က့ၤထီၣ်ဝဲပီၤလီၤပှၤ, မၤဘၣ်မၤလၢ သးနီခွဲဘၣ်နီၤယၤစၢ်လၢ ပှ့ၤအီၣ်ဒ့သးယၤ ဒ့သး ဒ့သး, ပှ့ၤအီၣ်ဒ့သးယၤ ဒ့သး ဒ့သး. နအီၣ်ခိၣ်နီၤ ယမၤဖိန့ၣ်ဘၣ်ဆီနီၤဆ့ယၤ, အီၣ်ခါ အီၣ်ခိၣ်သ့ၣ်, အီၣ်ခိၣ်ကိးမ့ၢ်ထီဝဲလီၤဒီး လၢနီၤဝဲဆၢဒီး, ဝ့ၢ် ဆၢနီၢ်ကၠးအီၣ်ဆၣ်ဒ်သးဂၤလဲၣ်, ဟါစၢ်လၢ ဒ်သးဖျိအီၣ်ဆၣ်ဒ်သးဂၤ, အမုၢ်ဧါ, အီၣ်ဆၣ်ဒ်သး ပသ့လဲၣ်နၤ, ယၤဘၣ်ဘၣ်လဲၣ်. အၢ စၢ်လၢ ယအီၣ်ဆၣ်မးဒ်သး ဒ်သး ဒ်သးနီၤ ဆၢနီၣ်ဒ်သးလဲၣ်, ဒ်ဒီး ဒ်ထိနီၤ အသးလၢအဝံၤလိၤမ့ၢ်ဧါ, အသးလၢအဝံၤလိၤန့ၣ် အသးလၢဆံးဆၢခါဒီး, ယအီၣ်ဆၣ်လၢအခါသ့မ့ၢ်ဒ်သးဆၢနီၣ်မ့ၢ်လဲၣ်, ဘၣ်သံယါလဲၣ်, အီၣ်ခိၣ်ယုၤဝဲန့ၣ်န့ၣ် အၢယၤ, ဒ်သးဒီး အမ့ၢ်တၢ်နီၤ အသးအိၣ်လၢဆၢဆၢလီၤသီၣ်မး ဒ်သးလၢအခါသ့မ့ၢ် ဟးဒါတဲနီၣ်ဖၢအံၤ, အီၣ်ခိၣ်ယိၤလဲၣ်ကဲဘၣ်ဃိ, အဝဲမ့ၢ်ကဲအီၣ်ဆၣ်ဃိ, လံာ်ဃုအသးဃိဘၣ်, န့ၣ် အီၣ်ခိၣ်ယိၤဝဲန့ၣ် နဂဲၤဆိလၢန့ၣ် စီၤမုၢ်, နဒ်သးနီၤ ယမၤယိၤယီၤန့ၣ်, ဒ်သးလၢအခါဟးဒါတဲနီၣ်ဖၢ ဂဲၤဆိ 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 ဂဲၤလၢ, ဂဲၤဃီၤ ဂဲၤဃီၤ. အယိၤယါစၢ်လၢ, ဒ်သးနီၤ, 20 အိၣ်, 10 အိၣ်, နလၢပှ့ၤအီၣ်ယၤ, စၢ်လၢ အိၣ်အိၣ်, နဆၢ နဂဲၤဆိလၢ ဂဲၤဆိလၢန့ၣ်, ဝဲစၢ်လၢဧၢ, ဒ်သး ဒ်သး ဒ်သး, ပအိၣ်ဒါခါလီၤဒ်သးယီၤ, နယိၤန့ၣ်အဒ်သးယီၤ, ကစၢ်ဧၢ, ဖျိလၢကိးဝဲဒ်သးဘၣ်, စီၤမုၢ် ဖျိလၢကိးဒ်သးဘၣ် ယဝဲယီၤ, ဖျိကိးဝဲလၢမဲာ်ယ့ၤ မ့ၢ်ကိးပျါနဃိ နဂၤ စီၤမုၢ်ဧၢ, နဂဲၤအီၣ်ဆၣ်ဒ်သးအီၤ, ယအီၣ်သးမ့ၢ်ဒ်သးနီၤ, လၢယနာ်ဂၢၢ်ဘၣ်န့ၣ် ယနာ်တခူလီၤနီၤမးနီၤနဂၤ, နလဲၤကိးလၢဒ်သးပသံလဲၣ်, ဆၢယိၤမ့ၢ်ဒ်သးမ့ၢ်အ့နဂၤ, လၢဖျိဝဲကိးဝဲထံသး ထံသးနဂၤ, ဆၢမ့ၢ်ထံသးဒ်သးမ့ၢ်အ့နီၤ, ဒီးစီၤမုၢ်တဂၤနကိးယဲန့ၣ် လၢခဲနကိးလၢဟံၣ်ပှၤ ယနာ်လၢခူလီၤနီၤဆဲးနဂၤ ဒီးပသ့ၣ်ညါ, ပဖျိနၢ်ဟူမုၢ် ဖျါခီဝဲ ဒ်သး ဒ်သးန့ၣ်, အလၢမ့ၢ်ဘၣ် စီၤမုၢ်, ဖျိကိးဒ်သးလၢမ့ၢ်ဘၣ်, ထံသး ထံသးနီၤ, ထံသးယိၤ ထံသး, နကိးပျါယခဲန့ၣ် ထံသး, လၢခဲနီၤ နကအီၣ်ဆၣ်ဆၢနီၤ မ့ၢ်ယီၢ်လီၤနဂီၢ်မး, မ့ၢ်နကိးလၢဒ်သး ဒ်သးနီၤ ဖျိနၤသံဘၣ် ခီဖျိမ့ၢ်ဆိကမိၣ်နအီၣ်ဆၣ်ဖျိဒ်ချံမး, နၤသံဧါ, နကအီၣ်ဆၣ်ဖျိဒ်သးဒ်ချံနီၤ ဒ်ချံ, ဒ်ချံ ဒ်သးဒ်ချံနီၤနီၤ ဖျိမ့ၢ်ဆိကမိၣ်နဆၢယၤနီၤ ယကိးပျါနီၤနီၤ နကဲကိးယီၤန့ၣ် ထံသး, ထံသး ဟါမကိးနီၤ နကိးယၤလဲၣ်, ထံသး, ထံသး, ထံသးဝဲ, လၢမ့ၢ်ဘၣ်, ထံသး, ထံသး, လၢမ့ၢ်ထံသးဘၣ် ထံသး, နကိးနီၢ်ဂီၢ်ဒီးနီၤ, ထံသး, နကိးယၤယကိးနီၤ နကဲကိးပျါဒံး, ထံသး, ထံသး ဆိနၤမဲာ်ထံ ထံသးနီၤ, ထံ ထံ, သး သးနီၤ, ထံသး, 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 ထံ ထံသး ထံသး. လံာ်စီၤမုၢ်ဂၤယိၤ, လဲၤမဲာ်ထံသးဘၣ် ထံသး ထံသး လဲၤမဲာ်ထံသး, ဝဲစါလၢ နကူၣ်သးယါမး, ဆိနၤလၢဘိစ့ဝါ ဆိနၤလၢဘျဲစ့ဝါကဲ, လဲၤမဲာ်ထံသးဘၣ်ထံသး, နအံၤလဲၤအီၣ်ဆၣ်လူယၤခိၣ် နလံၤကိၣ်လဲၤထံသးနီဘိဝဲမ့ၢ်ယီၤ, ကိၣ်လံၤကိၣ်, နဃ့ၢ်ထံသးယါ ထံသး ထံသးနီၤ, စီၤမုၢ် နဆၢယမၤမၤနဆၢန့ၢ်ဘိနီၤ, ဆၢလၢခါဧၢ, နလိၣ်မူခိၣ်ယါလဲၣ် လၢဘိစါလဲၣ်. အံၤ, ဆၢလၢတၢ်တခါအံၤ, ခံဆံ ခံဆံ, ယိၤခံဆံ လၢတဆံတဆံ. အမဲာ်ကၢ်နီၤ, နဒ်သးလၢခါနီၤ ယမၤမၤ, ယမၤကွဲးန့ၣ်ဆၢန့ၢ်ဘိနီၤ, စီၤမုၢ်နီၤ, န့ၢ်ဘိ, န့ၢ်ဘိနီၤ စါလဲၣ်လံၤဆံဧါနီၤ, လၢခါ, လၢခါန့ၢ်ဆံန့ၢ်ဆံနီၤ, ခံဘိနီၤ လံၤဆံ လံၤဆံ. လၢဘိန့ၢ်ဆံ ခံဘိလံၤဆံဧါနီၤ, လံၤဆံဒီးလံၤဆံလၢဝဲ, လံၤဆံဒီးလံၤဆံ န့ၢ်ဆံမ့ၢ်နီၤ လံၤဆံနီၤ, လံၤဆံ လံၤဆံ, နလံၤန့ၣ်အဆံနီၤ ယိၤ, လံၤဆံ, လံၤဆံ, မ့ၢ်မ့ၢ်စီစီ မ့ၢ်မ့ၢ်စီစီ, ကၢ်နီၤလီၤ ကၢ်နီၤလီၤ, ဆၣ်ဖျုးနီၤ, ဝဲကၢ်ဖျုး ကၢ်ဖျုး, ပှၤစါလၢ, ပှၤကၠီအီလံၤဆံ, လံၤဃုလၢ, စီၤမုၢ်အထံၣ်ဒၣ်ပျီၢ်ကဒုးအိၣ်ဝဲသးလီၤဝဲလဲၣ်, အိၣ်ဝဲဘၣ်လၢၤဘၣ်, ကဲနဝဲနအဲၣ်ဒၣ်ဖိသၣ်မုၣ်နမၤသး နကွၢ်ကသုလၢပံၣ်တပံၣ်ဝဲယၤ ဖိသၣ်မုၣ်နီၤနဘၣ်ကွၢ်ယံၤ, တၢ်လၢန့ၣ်, အဝဲမုာ်မဲာ် အမုာ်မဲာ်, အမုာ်မဲာ်လီၤ, အဖူအီၤလၢ, ယအိၣ်သးမဲာ်အမုာ်နီၢ်မုာ်, ကစၢ်ကစၢ်ဒူစၢ်သ့ဒၣ်မးန့ၣ်, အဝဲအမဲာ်သးကွံာ်သးတဂ့ၤ နအီလၢအဖးသ့ဧါ, ကၠီဘိန့ၣ် လူအဂ့ၢ်ခါယီၤ, ယလီၤနဘိအ့န့ၣ်ဂၤ, ယသးပှၢ်နအီနီၤယၤ, အီၣ်မုၢ်ဂၤ, မၤဘၣ်ဖဲလီၤယမ့ၢ်သးဒံးပီၤ, န့ၣ်ဂၤ, အဘၣ်ဖဲဘၣ်ဖဲ ယနီၤတလီၤဘၣ်ဖဲယဘၣ်ယုာ်လၢပျၢ်ဒီး, အယဲယယူၤဆချီအံၤ, ယဒါဆဲးအဂံၢ်ယဘျုးယဆူဆဲးပ့ၤမး, အဝဲအီက့ၤထီၣ်န့ၣ် ယဲန့ၣ်ယၤ, ယဲန့ၣ်ယၤ, အဲၣ်အဝဲဒၣ်အံၤ, ကစၢ်ကစၢ်နဆၢနီၤမဲာ်, ဆီၣ်ထီၣ်န့ၣ်မဲာ်ဝဲ, ထူထၣ်ထီၣ်န့ၣ်, ဆီၣ်ထီၣ်လၢက့ၤ ယဆိကမိၣ်မလီၤသမါခွါအံၤ, အီယၤ အီယၤ, သမါခွါအံၤဘၣ်ဒါဖဲန့ၣ် မၤသးပဒ်လဲၣ်န့ၣ်, သမါခွါအံၤတသ့ဧါယၤ, ဆဲးလၢသမါ ဆီၣ်ထီၣ်နီၤယၤ အကွဲးယၤ သမါခွါနီၤ သမါနီၤဒီးအီၣ်စၢၤ အဘျ့အီၤ, ဘၣ်အူ, အီၣ်ယုာ်အီၤ, မ့ၢ်မွဲကျီ မ့ၢ်မွဲကျီ, အဃွံလၢဘၣ်ဆ့အခွါအီၤ, မ့ၢ်မွဲကျီ အခွါဂၤဘျ့လူတဲန့ၣ်, အခွါဂံၢ်န့ၣ် အခွါဂံၢ်မး, အလီၤသမါခွါ အဝဲမုၢ်စၢ်ယသ့ဧါ, မုၢ်မဲာ်ယၤန့ၣ်, ကဲမ့ၢ် ယဲနီၤ, ယယွဲဆၣ်လၢပ့ၢ်နီၤ ယဲလၢယွဲမုၢ်မဲာ်ဝဲဘျါယဖးယၤ, ဒီးနယွဲပသ့ၣ် အဘၣ်ဆၣ်နီတမံၤမုၢ်မဲာ်ဂၤ, တိၢ်လၢဝဲအီက့ၤထီၣ်ဘၣ်လၢဘၣ် အနူအကဲဃ့န့ၣ်, မၤဂ့ၤ, မွဲကျီ မွဲကျီစါလါန့ၣ်ကဲနီၤ, ဖျိမုၢ်ဃၣ်သ့ၣ်, အမုၢ်မဲာ်သ့ၣ်နဘၣ်ယွဲ, နမၤဆိကမိၣ်လၢအမုၢ်မဲာ်နီၤ အသံလီၤကျံၤလၢမွဲဘၣ်, အမုၢ်နီၤ နမၤဘၣ်မၤလူလီၤဝဲယၤ, ဘၣ်မၤလူဒီး မၤပာ်ပီၢ်ပ့ၢ်အူ နမၤမၤအမုၢ်မဲာ်နဘၣ်ယွဲဒီး အနူအကဲဃ့န့ၣ် အဘၣ်ဝဲဂၤ နီၤ, နတၢ်ဂ့ၤမး, နတၢ်ဂ့ၤမး မ့ၢ်ဘၣ်ယဲဒိၣ်မး နမၤဘၣ်လၢဃ့အထံၣ်ဆၣ်ဝဲန့ၣ်, မၤဂ့ၤ နနီၤ, မုၢ်မဲာ်မုၢ်မဲာ်နီၤ နမၤဘျါ မၤဂ့ၤ မုၢ်မဲာ်နဘၣ်ယွဲထံၣ်ကဲဆၣ် ထံသးယၤ ထံသး ထံသး, ထီၣ်ကစၢၢ်ဘၣ်ကဲလၢာ်လဲၣ်ယဲ, ကက့ၤဆါလၢက့ၤ, ပှၤခံဂၤဖဲယဲ, တၢ်မ့ၢ်တၢ်တဲပူတဘၣ်ဘၣ်ဒီး, ကစီၤယါပှ့ၤတစဲးဘၣ်က့ၤဆါဒီး နအီၣ်ခိၣ်နီၤ ယမၤအီၣ်က့ၤဘၣ်ထံၣ်သးနီၤ, ဝဲစါလါ ဝဲစါလါ, စီၤမုၢ်ဂဲၤကိၢ်စလဲၣ်, စီၤမုၢ်ဂဲၤန့ၣ်ကိၢ်စဲးလီၤယါလီၤ ဘၣ်လဲၣ်စီၤမုၢ်, မၤအီၣ်က့ၤထံၣ်သးန့ၣ်ဒီး နဆဲးလီၤအီၣ်က့ၤထံၣ်သးန့ၣ် ကဲကိၢ်စဲးလီၤဘၣ်လီၤဘိ, လိၣ်အီၣ်မးမဲာ်နီၤ ဒီးဘၣ်မံၤဝဲ, ပကဟဲဆါလၢာ်နၤ, ထံသးလၢခါအံၤ ထံသး, တဘိယဲၢ်ဘးယဲၢ်ဘး, စီၤမုၢ် နထံၣ်သးအီၣ်လၢဘိ ယမၤမၤလီၤလၢ, နပာ်ဆၢအီၣ်ဒၣ်, နအီၣ်ဆၣ်သးယဲၢ်ဘးဒီး, ဂဲၤဆိလဲၣ် ဂဲၤဆိလဲၣ်, နပာ်ဆၢအီၣ်ဒၣ်, နပာ်ဆၢ, မၤဆိန့ၣ်ဟါ, ပာ်ဆၢယဲၢ်ဘးယဝဲ အန့ၢ်ဆံၣ်ယၤဝဲ, အန့ၢ်ဆံၣ်လၢ ဂဲၤဆိလဲၣ်, လိၣ်ဘၣ်, ယိၤ စီၤမုၢ်အဝဲ, ယမၤမၤန့ၣ် နဆၢလၢဘိနီၤ, ယိၤ, လီၤန့ၢ်ဆံၣ်ဧါ, ဒီးယပဲဆါလီၤဖှံတအိၣ်ဘၣ် နအီၣ်ဝဲဆိဘၣ်နီတမံၤဘၣ်, အဝဲနၤလဲၤဟီသဲးဘၣ်နီတမံၤဘၣ်, န့ၢ်ဆံၣ်န့ၢ်ဆံၣ်လၢဝဲ ယမၤမၤ, န့ၣ်ယခဲလီၤနၤန့ၢ်ဆံၣ်, အယဲၢ်ဘၣ်လီၤအီၣ်ဒီး လိၣ်နီၢ်မံၤဘၣ်န့ၣ်, ဘၣ်နီၢ်မံၤဘၣ် စီၤမုၢ်. စံးဘျုးလီၤနီၤ. အိၣ် စီၤမုၢ်လၢ်လဲၣ်, ကဖိနီၤလဲၣ်ခါကဲ, ပှၤကလီၤလၢဘၣ်ဝဲစၢ်လဲၣ်, လီၤလိၤန့ၣ် ယမ့ၢ်ယါကဲ ပှၤယယူၤ, ပှၤယမ့ၢ်သးချံ ဘိၣ်မလီၤထံဃီ, မ့ၢ်လဲၣ်, အဝဲမုၢ်မဲာ် အခါပှၤထိလီၤကလီၤယၤတဲ, လီၤလၢဘၣ်ဝဲနီၤ, လဲၤထိနီၤ, မ့ၢ်လိၣ်ကလီၤသံသံယူၤနီၤ, အခါပှၤထိမဲာ်လိဒီး လၢယီၢ်က့ၤဘၣ်, မ့ၢ် ဆဲယိၤ, အန့ၣ်တဘျီဆံးနီၤ, တိၢ်နိန့ၣ်ကဲပနၢ်, လၢယီၢ်က့ၤဘၣ် ယယူၤလၢနဃုက့ၤအပိၢ်နီၤန့ၣ်, အီၣ်ဆၣ်ယဲဘၣ်နလူၤ နဆံနဆံနပဲာ်ဝဲဖးဖး, အသးဃုာ်လၢအီၤလၢန, ထိၣ်နါခီနီၤထံ ပှၤပှၤ အဝဲလၢအဖိလၢဂၤအမုၢ်မဲာ်ဒၣ်ယၤ, အီၣ်လၢဝဲလိၣ်နီၢ်မဲာ်ဧါ, ပှၤဆီၣ်လၢဆံနဆံနလိၣ်ကိးမးလဲၣ်, အဝဲန့ၣ်, မ့ၢ်အတိၢ်နိန့ၣ် ကဲပနၢ်ဖိသၣ်ဝံၤယၤနဝဲ, အသၣ်နီၤလံန့ၣ် အဘါဒူလံယၤ ယဘါထီၣ်ပဆၢဆၢခိၣ်မးန့ၣ်, ဟးဂၤယမၤတခ့လီၤလဲၣ်နခိၣ်, အကတီၢ်လၢခံ, ယအီၣ်သးမ့ၢ်ယလၢနံၤလီၤဝဲနီၤ, လိၣ်နီၢ်မဲာ်ဘၣ်, ယကတီၢ်ယဘၣ်လိာ်ဆူၣ်လၢကဲယအဲၣ်လီၤဝဲ ကမၤဃိယလၢနံၤလီၤဝဲမးန့ၣ် လီၤအါလံ လီၤအါလံ လီၤအါဒံးအါပျီလီၤ, အမ့ၢ်လံအီၤလၢသးဝဲ, ထံၣ်လၢဖိခွါတဂၤ အသူၣ်က့ၤသးဝါဟ့ၣ်ပိၢ်မ့ၢ်က့ၤ 15 ဘးညါ ဘၣ်ဟါလၢအဂ့ၤ တမုၢ်ကိးဒံကိးဂၤနီၤ, တဟါညါဃီဒီး ပလိာ်ကွဲဒၣ်ဒီး အဝံၤထီၣ်စ့ၢ်ကီးလံနီၤ, ကပာ်တ့ၢ်ဝံၤဒိၣ်တပၢၢ်ဖဲလီၤနီၤ. နာ်က့သ့ၣ်န့ၣ် ယတတဲအါတဲဂီၢ်လၢၤဘၣ် လၢတဟါညါဃီန့ၣ်နီၤ ကတဲက့ၤဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ်မ်ကအိၣ်မူဆိးပအိၣ်ဆူၣ်အိၣ်ချ့နီၤ, မၤန့ၢ်အီၣ်ကဲကူၣ်သ့ဘၣ်ဃး မၤသ့အိၣ်လၢကိးဒံကိးဂၤနီၤ, ဒီးယွၤလၢတ့တၢ်ခဲလၢာ်တဂၤ ကဆိၣ်ဂ့ၤဘၣ်ဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤန့ၣ် မ့ၢ်ယစံးဘျုးဒီပုၢ်ဝဲၢ်လၢသးလီစ့ၢ်ကီးလီၤနီၤ, bye bye.